ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲးနီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်အီၤ, တစူၢ်လၢ်လၢ် ကိးဒီးသု ဖံးအီၣ်မၤအီၣ်ဒီးသု, မၤန့ၢ်အီၣ်ကဲပူဒံပူဒါကိးဒံကိးဂၤနီၤ. Okay, တနံၤညါတၢ်ကစီၣ်ဒ်န့ၣ် အဝဲဒၣ်မဟါကဒီးယတပာ်လီၤဘၣ်တၢ်ကစီၣ်ဘၣ်နီၤ, ခီဖျိလၢလဲၤဃုခးတၢ်ဒီပုၢ်ဒီဝဲၢ်မ့ၢ်နီၤ, လဲၤဒီနံၤနီၤ လဲၤဒီနံၤ ဟးက့ၤဒီနံၤဒ် တမံဘၣ်တဂ့ၤဘၣ်ဒီးနီၤ, စးထီၣ်လဲၤဝဲဒၣ်လၢအဝဲဒၣ် 22 သီအနံၤ, ယစးလဲၤလၢ 22 သီအနံၤ, လဲၤလၢမုၢ်နၤခီဖးဖီမုၢ် 12 နၣ်ရံၣ် ဟဲက့ၤလၢ 23 သီအနံၤ ဖးဖီမုၢ်န့ၣ် ဟဲက့ၤတုၤမ့ၢ်နီၤ, တမံတဂ့ၤဘၣ် လဲၤတုၤတဒီနၤတခးပၠးတၢ်လီၤ, လဲၤတုၤဒီးမုၢ်ဝါထီၣ် မုၢ်ဝါထီၣ်ခးခးတၢ်ဝံၤ ကလံၤအူနီၤ မူခိၣ်ကလံၤသီၣ်ဂီၤတဘၣ်ဂီၢ်ဝဲပၠး တၢ်စူၤတၢ်အုၣ်ဒီးဟဲက့ၤဒီး ဖီၣ်တ့ၢ်အီၣ်ဝံၤဟဲက့ၤဒီးဒီသနာ်ကလၢာ်မ့ၢ်နီၤ, အဝဲ ဟဲက့ၤဒီးနီၣ်ဒီးကါဒီနၤဂ့ၤဒ် မ့ၢ်ဆါကမံဒီနံၤနီၤ, သနာ်က့ ဒ်လဲၣ်ဒ်လဲၣ်ထံၣ်လီၤက့ၤသးလၢတၢ်ကစီၣ်လံနီၤ, ဒီပုၢ်ဒီဝဲၢ်တနံၤညါ တၢ်ကစီၣ်ဒီး အလဲၤတလၢက့ၤသးဒီးအိၣ်ဒီဒူၣ် ဒီးအကထၢက့ၤလိာ်သးဒီးအိၣ်ယံၤမ့ၢ်နီၤ, ဘၣ်မနုၤဃိတၢ်ဂ့ၢ်တၢ်ကျိၤတမံၤဃီဒီး အဝဲဒိးသန့ၤအသးလၢ သန့တနီၤနီၤဒီးဃုဝဲဒီးပာ်ဖျါထီၣ်က့ၤလၢလီၢ်ခံအိၣ်ဒီး ရှဲစၢၤက့ၤလိာ်သး သန့သ့ၣ်တဖၣ်ဒီးရၤလီၤသးဒီဒူၣ်မ့ၢ်နီၤ, လီၤဆီဒၣ်တၢ်တၢ်ကစီၣ်လၢတဟါညါအံၤလၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် ရ့ဒိၣ်ကတၢၢ်န့ၣ်မ့ၢ်ဝဲဒၣ်သုးက့ 6 ဒီတဘ့ၣ်လၢတၢ်ဒုးကစီၣ်လီၤမ့ၢ်နီၤ, တၢ်ကစီၣ်ဒီး ပကတဲလၢ အဝဲခဲအံၤဒီးပှၤဖီၣ်စုကဝဲၤကရၢအဖုအါနီၤ သုးပာ်ဖှိၣ်ကရူၢ်သ့ၣ်တဖၣ် လၢ PDF သ့ၣ်တဖၣ်ဒီးအိၣ်နီၤ တပၤဒီးတပၤလၢအဝဲသ့ၣ်လူၤဃုဂဲၤဝဲလၢတၢ်ဒုးတၢ်မဲာ်ညါဒီးပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤအိၣ်, ဒီးတၢ်ဂ့ၢ်တၢ်ကျိၤတနီၤနီၤဒီး ဒီပုၢ်ဒီဝဲၢ်တနီၤနီၤ ဘိးဘၣ်ရၤလီၤဝဲကအိၣ်ဝံၤတနီၤလံ တနီၤနီၤကကထၢသးအိၣ်တနီၤ, အဃိန့ၣ် ပာ်ဖှိၣ်ဒီးဒီဒူၣ်ညါဒီပုၢ်ဒီဝဲၢ်မ့ၢ်နီၤ သနာ်က့ယဃုကွဲးဒီးယပာ်ဖှိၣ်က့ၤလၢတၢ်ဂ့ၢ်လၢဘၣ်ထွဲလိာ်သးလၢအဝဲတၢ်လၢအလီၤပလိာ်လိာ်သးမ့ၢ်နီၤ, အဃိန့ၣ် တၢ်ကစီၣ်တကမ့ၢ်ဝဲဒၣ် တၢထံၣ်န့ၣ်သုးက့ 6 တၢ်ဒုးကစီၣ်တၢ်ပာ်ဖျါတခါဒီး ဒီတလါတီၢ်ပူၤ မဟါကလါလၢလါအပူၤကွံာ်တလါလါအဂၤန့ၣ်မ့ၢ်နီၤ, သုးက့ 6 အဝဲတၢ်ဒုးကစီၣ်တခါဒီး အဝဲခံခါတခါန့ၣ်ကမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢသုးက့ 5 နီၤ ဒီပုၢ်ဒီဝဲၢ်အိၣ်တဂၤစ့ၢ်ကီး အဲၣ်ဒိးမၢဒၣ်လၢယပာ်ဖျါ သနာ်က့လၢမုၢ်တြီၤညူန့ၣ် သုနုာ်လီၤကနၣ်သ့လီၤမ့ၢ် ဒီပုၢ်ဒီဝဲၢ်ဖဲန့ၣ်မ့ၢ်နီၤ, အဝဲသ့ၣ်ဒ်သိးသိးလီၤ ကတိၤတၢ်လၢကညီကျိာ်လီၤမ့ၢ်နီၤ, သနာ်က့ဒီး ဒိးသန့ၤအသး ဒီးဒီပုၢ်ဒီဝဲၢ်အါထံအါဂၤဒီးတၢ်ထံၣ် တၢ်ဘၣ်သးလီၤပလိာ်နီၤ, တၢ်ကစီၣ်ဒီးအဝဲသ့ၣ်ဖိးလီၤဝဲဒၣ်ဖးယံာ်လံနီၤ, မုၢ်တြီၤညူဖးလီၤဝဲတၢ်နာ်က့ဒီး ယကပာ်ဖျါန့ၢ်က့ၤဒီပုၢ်ဒီဝဲၢ် ယကပာ်ဖျါတခါ, ဒီးသုးက့ 2 တဆံးတက့ၢ်မ့ၢ်နီၤ, တၢ်ခးလီၤကျိဖးဒိၣ်လၢသုးက့ 2 တကပၤ လၢကမျၢၢ်ဘၣ်ဒိဘၣ်ထံးအဂ့ၢ်ကျိၤတနီၤန့ၣ်လီၤ. Okay, ပကလဲၤဝဲဒၣ်လၢတၢ်ကစီၣ်တၢ်ဂ့ၢ်တၢ်ကျိၤတၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ, တၢ်ကစီၣ်တၢ်ဂ့ၢ်တၢ်ကျိၤတၢတပတီၢ်န့ၣ် ကွဲးလီၤဝဲဒၣ်ဒ်အံၤမ့ၢ်နီၤ, အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်ဒုး page သဘျုးဘ့ၣ်ညါမ့ၢ်နီၤ, တဲဒၣ်ဒိဒ်သိး RFA တၢ်ကစီၣ်မ့ၢ်ဂ့ၤ တၢ်ကစီၣ်သနံၤလၢအဒိၣ်ဒိၣ်သ့ၣ်တဖၣ်န့ၣ် အိၣ်ဒီဒူၣ်, သနာ်က့ဒီးယက့ၤကွဲးဖးဖှိၣ်တၢ်ဂ့ၢ်တခါဒီး ယကဒုးလဲၤလၢတခါဃီလီၤမ့ၢ်နီၤ. တၢ်ဂ့ၢ်ခိၣ်တီဒုးကွဲးလီၤဝဲဒ်အံၤနီၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် ဝီၢ်ရီကီၢ်ဆၣ်မ့ၢ်နီၤ, ခီပညီဝီၢ်ရီကီၢ်ဆၣ်တကပၤန့ၣ် KNLA သုးက့ 6 တၢ်ပၢဟီၣ်ကဝီၤန့ၣ် ဖဲချၢၣ်တကိးတၢ်အံၤ တၢ်လီၢ်သ့ၣ်တဖၣ်န့ၣ် ပသ့ၣ်ညါဘၣ်လၢ အဝဲသုးမီၤစိရိၤဒီး BGF အသုးပာ်ဖှိၣ်သ့ၣ်တဖၣ် လၢဟဲထီၣ်ဆီလီၤအသး ဒီးပာ်ဖှိၣ်အသးအကရူၢ်သ့ၣ်တဖၣ်လၢတၢ်ဒုးကဲထီၣ်ဝဲဒၣ်ဒီး KNLA သုးပာ်ဖှိၣ်တပၤအဘၢၣ်စၢၤန့ၣ် တဲဝဲဒၣ်မ့ၢ်နီၤ, ပသ့ၣ်ညါဘၣ်ဝဲဒၣ်လၢ တၢ်ဝဲတၢ်ပၢၢ်ဆၢဖိကရူၢ်ပာ်ဖှိၣ်လၢအဟူးဂဲၤတပူၤဃီဒီး KNLA သ့ၣ်တဖၣ်န့ၣ် အဝဲသ့ၣ်လဲၤတၢၤလီၤဝဲဒၣ် drone မ့ၣ်ပိၢ် စးထီၣ်ဝဲလၢတၢ်ဒုးကဲထီၣ်ဝဲန့ၣ် ဖဲချၢၣ်တကိးတၢ်န့ၣ် တၢ်ဒုးဒီးတၢ်ဂ့ၢ်တၢ်ကျိၤအီၤဒ်န့ၣ် ဘၣ်တၢ်ကွဲးလီၤဝဲဒၣ်လၢ ဖဲလါ September 23 သီ 2023 နံၣ် သနာ်က့တၢ်ဒုးန့ၣ် စးထီၣ်ကဲထီၣ်ဝဲဒၣ်ဖဲဟီၣ်ကဝီၤတၢ်လီၢ်ဖဲန့ၣ် လၢလါ September 16 သီ 2023 ဒီးတုၤဃီၤဝဲလၢဆၢကတီၢ်ခဲခဲမ့ၢ်နီၤ, တုၤဃီၤလၢလါ September 24 သီနံၤန့ၣ် တၢ်ဒုးန့ၣ်ယံာ်တ့ၢ်ဝဲတနွံဘျဲၣ်လံ. တနွံဘျဲၣ်အတီၢ်ပူၤအံၤန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် လၢပှၤပၢၢ်ဆၢတၢ်ကရူၢ်ပာ်ဖှိၣ်လၢဟူးဂဲၤဖဲဖဲန့ၣ်သ့ၣ်တဖၣ်န့ၣ် တၢ်လီၢ်လၢမ့ၢ်ဝဲဒၣ် ပသ့ၣ်ညါဝဲဒၣ်လၢဝီၢ်ရီကီၢ်ဆၣ်မ့ၢ်နီၤ, လၢချၢၣ်တကိးတၢ်တပၤန့ၣ် အဝဲန့ၣ်မ့ၢ်ဝဲဒၣ် ချၢၣ်နဝံနီၤ, ကိးဒၣ် ချၢၣ်နဝံ drone အပှၤသ့ၣ်တဖၣ်န့ၣ် အဝဲသ့ၣ်ထီထီၣ်ဝဲဒၣ် drone မ့ၣ်ပိၢ်အလိၤန့ၣ်ဒီး ကျိဖးဒိၣ် 80 မမ အချံ 60 မမ အချံ ဒီးလဲၤတၢၤလီၤဝဲလၢတၢ်ဒုးအဘျီဝဲန့ၣ် ထီၣ်ဘးဝဲဒၣ်အဘျီလၢ 100 လံနီၤ, အဖျၢၣ်လၢ 100 လဲၤတၢၤလီၤဝဲဒၣ်လၢ အဝဲမီၤစိရိၤဒီး BGF အိၣ်ဝဲဒၣ်တၢ်လီၢ်အလီၢ်သ့ၣ်တဖၣ်န့ၣ်လီၤ. တၢ်ဒုးအတီၢ်တၢ်ရဲၣ်တၢ်ကျဲၤဝဲအံၤ ပှၤလၢအတီခိၣ်ရိၣ်မဲဒၣ်န့ၣ် မ့ၢ်ဝဲဒၣ် KNLA လီၤ. KNLA သုးက့နီၣ်ဂံၢ် 6 သုးရ့ၣ် 16 အပှၤပာ်တနီၤ ဘၣ် 17 အပှၤပာ်တနီၤယံမ့ၢ်နီၤ ပာ်ဖှိၣ်သး, ဒီးကိးဝဲဒၣ်နဂါနံၣ်သုးကျိၤ, ဒီးအဝဲဒၣ်သုးရ့ၣ်လီၤဆီ SOF အပှၤတဖၣ်, ဒီး ချၢၣ်နဝံ drone အပှၤသ့ၣ်တဖၣ်ပာ်ဖှိၣ်ဃုာ်အသးန့ၣ်လီၤ. တၢ်တၢၤလီၤ drone မ့ၣ်ပိၢ်တၢ်ဒုးကတီၢ်န့ၣ် သုးမီၤစိရိၤ BGF န့ၣ် သံဝဲဒၣ်ခဲလၢာ်ခဲဆ့န့ၣ် တဲဝဲဒၣ် 14 ဂၤ ဘၣ်ဒိဝဲဒၣ်ဒီဒူၣ်လီၤ. လၢ KNLA သုးပာ်ဖှိၣ်တကပၤန့ၣ် ချၢၣ်နဝံ အဝဲချၢၣ်နဝံ drone န့ၣ် အ drone န့ၣ် ဟးဂီၤဝဲဒၣ်တဘ့ၣ်စ့ၢ်ကီး. တၢ်ဒုးကတီၢ်အံၤန့ၣ် သုးမီၤစိရိၤစုဒုၣ်စုတီၤဖီလာ် BGF အပှၤဘၣ်ဒိတကပၤဟီဒ်န့ၣ် တၢ်သ့ၣ်ညါဘၣ်ဝဲဒၣ်လၢတၢ်က့ၤတီၣ်ဝဲဒၣ်ဒီး အဝဲသိလ့ၣ်ဖးဒိၣ်သိလ့ၣ်ဖိစံးန့ၣ် ခဲလၢာ်ခဲဆ့န့ၣ် ဃိးခိၣ်လၢအမ့ၢ်ဝဲဒၣ်ကါခီၣ်ပၣ်ဃုပၣ်န့ၣ် လွံၢ်ခိၣ်, ဒီးကါလၢအမ့ၢ်ဝဲဒၣ်ဒ်သိး 4x4 4 wheel ပတီၢ်န့ၣ် ကါဖိန့ၣ် လွံၢ်ခိၣ်စ့ၢ်ကီး, ဒီးပှၤလၢအဘၣ်ဒိဘၣ်ထံးသ့ၣ်တဖၣ်အံၤန့ၣ် တၢ်တယာ်ဝဲနီၣ်ဂံၢ်ကအိၣ်မးလၢကယၤဃၣ်ဃၣ်လီၤ. ဘၣ်မနုၤအဃိလဲၣ် ဖဲမီၤစိရိၤသုးသ့ၣ်တဖၣ်န့ၣ် အတၢ်ဒုးကတီၢ်န့ၣ် အဝဲသ့ၣ်ခးစ့ၢ်ကီးဝဲကျိဖးဒိၣ်, ဒီးမီၤစိရိၤအသုးလၢအအိၣ်ဆီလီၤသးလၢ မီၣ်လမၠဲၣ်ကီၢ်ဆၣ်တပၤလၢတလၢၤကီၢ်စဲၣ် မီၣ်လမၠဲၣ်ကီၢ်ဆၣ်ဟီၣ်ကဝီၤတဖၣ်လၢအမ့ၢ်ဝဲဒၣ် ကိးဝဲဒၣ်လၢ အဝဲ sorry ပှၤတဖၣ်စ့ၢ်ကီးခးဝဲကျိဖးဒိၣ် အဃိဒီးပှၤလၢအဘၣ်ဒိသ့ၣ်တဖၣ်အံၤန့ၣ် ဘၣ်တၢ်က့ၤဆှၢဝဲသ့ၣ်လၢကိးဝဲဒၣ်လၢမီၣ်လမၠဲၣ်အဝ့ၢ်ကူၣ်တ့ၣ် 300 သုးမီၤစိရိၤစခါ အတၢ်ဆါဟံၣ်ဖဲဖဲန့ၣ်, ဒီးတၢ်ဒုးကတီၢ်န့ၣ် သုးမီၤစိရိၤ တၢ်မၤလွံၢ်လွံၢ်ယဲၢ် စုဒုၣ်စုတီၤဖီလာ် ခလရ 2 သုးရ့ၣ် BGF 1021 ဒီးသုးမီၤစိရိၤအကျိဖးဒိၣ်ဝဲၤကျိၤလၢအိၣ်ဆီလီၤသးဖဲမီၣ်လမၠဲၣ် တလၢၤကီၢ်စဲၣ် မီၣ်လမၠဲၣ်ကီၢ်ဆၣ်လၢအမ့ၢ်ဝဲဒၣ်ကိးအဘ့ၣ်သဝီ လၢအမ့ၢ်ဝဲဒၣ်ကျိဖးဒိၣ်ဝဲၤကျိၤ 318 ဒီး အပှၤသ့ၣ်တဖၣ်ပာ်ဖှိၣ်ဃာ်အသးအံၤ ခးဝဲဒၣ် 122 မမမ့ၢ်ဂ့ၤ, 120 မမမ့ၢ်ဂ့ၤ, ခးလီၤဝဲဒၣ်လၢ အဝဲဒၣ် တၢ်လီၢ်ဒီဒူၣ် ဒီးဟဲတၢၤလီၤစ့ၢ်ကီးမ့ၣ်ပိၢ်အဃိ တၢ်က့ၤခးလီၤကျိဖးဒိၣ်မ့ၢ်ဂ့ၤ တၢ်တၢၤလီၤမ့ၣ်ပိၢ်ဝဲ ဘၣ်ဒိဝဲဒၣ်မီၤစိရိၤအသုးအပှၤအိၣ်ဝဲတနီၤ, ဒီးလၢပှၤတၢ်ပၢၢ်ဆၢတၢ်ကရူၢ်ပာ်ဖှိၣ်တဖၣ်စ့ၢ်ကီး တၢ်လဲၤတၢၤလီၤဝဲဒၣ် drone မ့ၣ်ပိၢ်အိၣ်ဝဲဒၣ်တနီၤအဃိန့ၣ်လီၤ တဲဝဲဒၣ်မ့ၢ်နီၤ. ဒီးတၢ်ကစီၣ်ပိာ်ထွဲထီၣ်ကဒီးအသးခံဂၤတခါန့ၣ်န့ၣ် မ့ၢ်ဝဲဒၣ်ဒ်အံၤ ဒီပုၢ်ဒီဝဲၢ်နီၤ, လါ September 22 သီ ဒီးလါ September 23 သီအတီၢ်ပူၤန့ၣ် သုးမီၤစိရိၤလၢအမ့ၢ်ဝဲဒၣ် စကခ 2 အဝဲစုဒုၣ်စုတီၤဖီလာ် ခမရ 546 ဒီးအဝဲဒၣ် ခလရ 230 ခလရ 208 အသုးရ့ၣ်ပာ်ဖှိၣ်သ့ၣ်တဖၣ်အံၤ အပှၤအိၣ်ဝဲဒၣ်နီၣ်ဂံၢ်န့ၣ် ကအိၣ် 70 ဂၤဃၣ်ဃၣ်မ့ၢ်နီၤ, အပှၤကအိၣ် 70 ဂၤဃၣ်ဃၣ်အံၤန့ၣ် ဖဲကီးတရံးကီၢ်ဆၣ်လၢကိးဝဲဒၣ်တီကၠၤအ့သဝီ အဝဲသ့ၣ်ဟဲထီၣ်ဆီလီၤသးဖဲကၠိကရၢၢ်ပူၤဖဲဖဲန့ၣ်, ဖဲတီကၠၤအ့သဝီကရၢၢ်ပူၤဖဲန့ၣ်, ဒီးအဝဲသ့ၣ်ဆီလီၤဃုာ်ဝဲဒီးကျိဖးဒိၣ် တၢ်ဟးခးလီၤတၢ်လၢသဝီပူၤအဃိ တၢ်သ့ၣ်ညါဝဲလၢဘၣ်ဒိသံဝဲကမျၢၢ်တဂၤစ့ၢ်ကီး, လၢတၢ်န့ၣ်အဃိလၢအသ့ၣ်တၢ်ဟးခးလီၤကျိဖးဒိၣ်ဒီးတၢ်ဟးတၢၤလီၤမ့ၣ်ပိၢ် ဟးခးလီၤဝဲကျိဖးဒိၣ်အဃိန့ၣ် တဲဝဲဒၣ် အိၣ်ဝဲဒၣ်လၢသဝီပူၤဝဲအံၤန့ၣ် ပသ့ၣ်ညါဝဲဒၣ်ဖဲလါ September အဝဲဒၣ် တနံၤ လါ September 22 သီအနံၤန့ၣ် ပသ့ၣ်ညါဝဲဒၣ်လၢ ကညီသုးကျိၤသုးပာ်ဖှိၣ်သ့ၣ်တဖၣ်လၢသုးက့ဃု ဒ်အမ့ၢ်ဝဲဒၣ်တၢ်သ့ၣ်ညါလၢအမ့ၢ်ဝဲဒၣ်မ့ၢ်နီၤ ဒ်အမ့ၢ်ဝဲဒၣ် ဘီသိၣ်ဝါသုးကျိၤ သုးဒ့ 2 ဒီးသုးဒ့ 3 ဒီး KNLA သုးရ့ၣ် 27 သုးဒ့ 4 ဒီး KNDO သုးရ့ၣ် 6 ဒီးကိးဒၣ်လၢ မ့ၢ်စနံၤသုးကျိၤတဖၣ်အံၤန့ၣ် ဖဲလါ September 22 သီ 2023 ကဘၣ်ဝဲဒၣ်ဖဲ ဂီၤခီ 6 နၣ်ရံၣ် ဒီး 7 နၣ်ရံၣ်အဘၢၣ်စၢၤန့ၣ် တၢ်ဒုးကဲထီၣ်ဝဲဒၣ်ဖဲန့ၣ်တဝီ ခီပညီလဲၤနုာ်လီၤခးဝဲဒၣ်မီၤစိရိၤအသုးလၢအိၣ်ဆီလီၤသးဖဲတီကၠၤအ့သဝီသ့ၣ်တဖၣ်န့ၣ်, ဒီးမၤကဒီးလၢလါ September 23 သီ 2023 အနံၤန့ၣ် ကဘၣ်ဝဲဒၣ်ဖဲ ဂီၤခီနၣ်ရံၣ် 10 တခီဒီးတုၤလီၤဝဲဒၣ်တုၤလၢ 2 နၣ်ရံၣ်တခီ မုၢ်ဃ့ၢ်လီၤတကပၤ တၢ်ဒုးကဲထီၣ်ဝဲသ့တနံၤကျၢၤဖဲန့ၣ်ဒီး တၢ်သ့ၣ်ညါဘၣ်ဝဲဒၣ်လၢမီၤစိရိၤအသုးန့ၣ် သံဝဲဒၣ်ဃိးဂၤ ဒီးဘၣ်ဒိဝဲ 17 ဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် အဝဲဒၣ်ပသ့ၣ်ညါဝဲဒၣ်လၢ အဝဲဒၣ် ဘီသိၣ်ဝါသုးကျိၤနီၤ ကၠဲဖၠူသုးကျိၤသုးဒ့ 2 သုးဒ့ 3, KNLA သုးရ့ၣ် 27 သုးဒ့ 4, ဒီးအဝဲ KNDO သုးရ့ၣ် 6 ဒီး မ့ၢ်စနံၤသုးကျိၤသုးပာ်ဖှိၣ်သ့ၣ်တဖၣ် တၢ်ဒုးခံသီတီၢ်ပူၤန့ၣ်လီၤ. ဒီးပကလဲၤကဒီးလၢသုးက့ဃုတၢ်ပိာ်ထွဲကဒီးအသီတခါဒီပုၢ်ဒီဝဲၢ်မ့ၢ်နီၤ. သုးက့ဃုတၢ်ပိာ်ထွဲဒီးအသီကဒီးခါန့ၣ် သုးက့ဃုဟီၣ်ကဝီၤလၢအမ့ၢ်ဝဲဒၣ်ရၤမတံတၢ်ပၢတကပၤ, ရၤမတံအဝ့ၢ်န့ၣ် ပကတဲမးလၢအမ့ၢ်ဝဲဒၣ်လၢအဝဲကီၢ်ကရံးတၢ်ပၢဟီၣ်ကဝီၤတကပၤမ့ၢ်နီၤ, လၢအဝဲဒၣ် ရွှေအေးမြ လၢယတဲပူၤကွံာ်တဘျီတၢ်လီၢ်တတီၤန့ၣ် ရွှေအေးမြ ဖၠၣ်လူၢ်တၢ်လူၢ်ခိၣ်ဖဲဖဲန့ၣ်န့ၣ် သုးမီၤစိရိၤအသုးလၢဟဲဆီလီၤအသးဖဲန့ၣ်တဖၣ်န့ၣ် ကညီစုကဝဲၤကရၢပာ်ဖှိၣ်စ့ၢ်ကီး လၢအဃုာ်ဝဲလၢသုးက့ဃုတကပၤလၢအမ့ၢ်ဝဲဒၣ် KNLA သုးရ့ၣ် 103, Cobra သုးကျိၤခံ, ဖံနုာ်သုးကျိၤ ဒီး KTLA အပှၤသ့ၣ်တဖၣ် လၢဃုာ်ဝဲသကိးဖဲန့ၣ်ပာ်ဖှိၣ်အသးန့ၣ် လဲၤခးဝဲဒၣ်မီၤစိရိၤသုးတဖုလၢအအိၣ်ဆီလီၤသးဖဲ အဝဲဒၣ်ကိးဝဲဒၣ်လၢ အဝဲ ရွှေအေးမြ ဖၠၣ်လူၢ်ဖဲဖဲန့ၣ်န့ၣ် အသ့ၣ်လဲၤခးဝဲဒီး sniper ဒီးဘၣ်တၢ်လဲၤခးဒီး sniper လၢဘျီဝဲအံၤန့ၣ် သုးမီၤစိရိၤအပှၤန့ၣ်သံဝဲဒၣ်တဂၤ ဘၣ်ဒိဝဲဒၣ်ယဲၢ်ဂၤ. တၢ်လဲၤခးမုၢ်နံၤမုၢ်သီန့ၣ်မ့ၢ်ဝဲဒၣ်လါ September 23 သီ 2023 ကဘၣ်လၢဂီၤခီ 11 နၣ်ရံၣ် မံးနံး 40 အဆၢကတီၢ်ဖဲန့ၣ်န့ၣ်လီၤ. ဒီးတုၤဃီၤဝဲဒၣ်လၢ တၢ်လဲၤခးဝဲမီၤစိရိၤပှၤသ့ၣ်တဖၣ်အံၤ မီၤစိရိၤသုးရ့ၣ်လၢအိၣ်ဆီလီၤသးဖဲတၢ်လူၢ်ခိၣ်န့ၣ်မ့ၢ်ဝဲဒၣ် သုးမီၤစိရိၤ ခမရ 556 အသုးရ့ၣ်မ့ၢ်နီၤ. ဒီးဖဲမုၢ်ဃ့ၢ်လီၤ 1 နၣ်ရံၣ် မံးနံး 40 အဆၢကတီၢ်န့ၣ် အပှၤလၢအဘၣ်ဒိသ့ၣ်တဖၣ်န့ၣ် တၢ်သ့ၣ်ညါဝဲဒၣ်လၢ က့ၤဆှၢလီၤဝဲဒၣ်ဆူဝီၤလ့ၤတကပၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢသုးက့ဃုပူၤမ့ၢ်နီၤ. Okay ဒီးအဝဲဒၣ်တၢ်ကစီၣ်တၢ်ဂ့ၢ်တၢ်ကျိၤသုးက့ဃု ဒီးတၢ်က့ၤပာ်ဖှိၣ်က့ၤဝဲဒၣ်မ့ၢ်နီၤ ခီပညီသုးက့ဃုန့ၣ် လၢဒီတလါတီၢ်ပူၤလၢဘၣ်ဟးကလါအီကူးတလါန့ၣ်မ့ၢ်နီၤ တမ့ၢ်ထဲလါ September, လါ September မ့ၢ်ကွၢ်တၢ်ဒုးကဲထီၣ်သီဘျီပှဲၤလံမ့ၢ်နီၤ. လၢလါအီကူးမဟါကတလါန့ၣ် ပာ်ဖျါလါထီၣ်က့ၤဝဲတၢ်ဂ့ၢ်တၢ်ကျိၤအီၤဒ်န့ၣ် စးထီၣ်ဝဲဒၣ်လါအီကူးတသီ တုၤဃီၤဝဲဒၣ်ဆူ 31 သီန့ၣ် တၢ်က့ၤပာ်ဖျါဝဲတၢ်ဂ့ၢ်တၢ်ကျိၤအီၤဒ်န့ၣ်အပူၤကွံာ် ဖဲလါအီကူး 2023 န့ၣ်ဒီး တဲဝဲဒၣ်ဒ်အံၤမ့ၢ်နီၤ, KNLA ဒီး KNDO ဒီးသိၣ်မှံၤသုးပာ်ဖှိၣ်တဖၣ် ဖဲဒူပျၢ်ယၤကီၢ်ရ့ၣ် KNLA သုးက့နီၣ်ဂံၢ် 6 အတၢ်ပၢဟီၣ်ကဝီၤန့ၣ် တၢ်ဒုးကဲထီၣ်တ့ၢ်ဝဲဒၣ် အဝဲတၢ်ဒုးကဲထီၣ်ဝဲ အဘျီ 70 ဃၣ်ဃၣ်မ့ၢ်နီၤ, တၢ်ဒုးကဲထီၣ်ဝဲဒၣ်အဘျီ 70 ဃၣ်ဃၣ်, မီၤစိရိၤသုးတကပၤန့ၣ် သံထီၣ်ဘးဝဲဒၣ်လၢ 191 ဂၤန့ၣ်လီၤ. တဲဝဲဒၣ် လၢတၢ်ဒုးကတီၢ်အဘျီဝဲအံၤန့ၣ် မီၤစိရိၤအသုးခိၣ်ဒိၣ်စိဖဲလါအီကူးအတီၢ်ပူၤန့ၣ် သံဝဲဒၣ်ဒ်အမ့ၢ်ဝဲဒၣ် အသုးခိၣ်စိန့ၣ်သၢဂၤ, အသုးခိၣ်စိန့ၣ်သၢဂၤ, ဒီးအသုးသရၣ်သၢပျ့ပတီၢ်တဂၤ, ဒီးအဝဲပၢၤကီၢ်ခိၣ် ဘၣ်ဃးလၢနဲၣ်ထ့မူမ့ၢ်နီၤ, ပှၤပၢဆှၢတၢ်ဟီၣ်ကဝီၤမူဒါခိၣ် ပၢၤကီၢ်န့ၣ်သံတဂၤအခိၣ်န့ၣ်, ဒီးမီၤစိရိၤအသုးရ့ၣ်ခိၣ်ပတီၢ်န့ၣ်သံတဂၤ, အသုးရ့ၣ်ခိၣ်ခံပတီၢ်န့ၣ်သံတဂၤ, ဒီးပှၤခဲလၢာ်ခဲဆ့ပာ်ဖှိၣ်ဃုာ်ခဲလၢာ်ခဲဆ့န့ၣ် 64 ဂၤ, 164 ဂၤ သံဝဲဒၣ်ဖဲလါအီကူးအတီၢ်ပူၤန့ၣ်လီၤ. ဖဲလါအီကူး 2023 ဒီတလါအတီၢ်ပူၤန့ၣ် KNLA KNDO ဒီးသိၣ်မှံၤသုးပာ်ဖှိၣ်တကပၤအီၤဒ်န့ၣ် သံဝဲဒၣ်ခဲလၢာ်ခဲဆ့န့ၣ် နွံဂၤ, ဒီးဘၣ်ဒိဝဲဒၣ်ခဲလၢာ်ခဲဆ့န့ၣ် ဘၣ်ဒိဝဲဒၣ် 22 ဂၤ, ဒီးမၤဟးဂီၤစ့ၢ်ကီးဝဲဒၣ်ဒုၣ်ဒါအသိလ့ၣ်ခဲလၢာ်ခဲဆ့ဒီးခွံခိၣ်စ့ၢ်ကီးန့ၣ်လီၤ. အဝဲန့ၣ်တၢ်ကဲထီၣ်သးလၢသုးက့ 6, ဒီးပိာ်ထွဲထီၣ်ကဒီးအသးအီၤဒ်န့ၣ် ပသ့ၣ်ညါလၢသုးက့ 2 တကပၤမ့ၢ်နီၤ, သုးက့ 2 တကပၤန့ၣ် တနံၤညါအံၤ မ့ၢ်ဝဲဒၣ်ဖဲလါ September 23 သီလၢမဟါကတနံၤ sorry, 2024, အဝဲ 24 သီ, ကွဲးလီၤဝဲဒၣ်လၢ September 24 သီ, 2023 နီၤ, ကဘၣ်ဝဲဒၣ်ဖဲဂီၤခီ 11 နၣ်ရံၣ်အဆၢကတီၢ်န့ၣ်မ့ၢ်နီၤ, အဝဲတၢ်လီၢ်လၢအမ့ၢ်ဝဲဒၣ် တီအူကီၢ်ရ့ၣ်, KNU တီအူကီၢ်ရ့ၣ် ဒီးဖးခိၣ်ကီၢ်ဆၣ်တကပၤ KNLA သုးက့ 2 တၢ်ပၢဟီၣ်ကဝီၤလၢအမ့ၢ်သးဒီး သးဒီးကံအတၢ်ပၢဟီၣ်ဖဲန့ၣ်န့ၣ် ဖံသး မီၤစိရိၤတၢ်ခးလီၤကျိဖးဒိၣ်အဃိ ဘၣ်ဒိဝဲဒၣ် ပှၤသးပှၢ်လၢသးနံၣ်အိၣ် 80 တဂၤ, မုၣ်ပှၢ်ဖံသးပှၢ်တဂၤ, ဒီးပိာ်ခွါလၢအသးနံၣ်အိၣ်ဝဲဒၣ် 30 နံၣ်တဂၤန့ၣ်လီၤ. ခီဖျိဆၢကတီၢ်ခဲခဲအံၤလၢ အဝဲတီအူကီၢ်ရ့ၣ်တကပၤ သုးက့ 2 တကပၤန့ၣ် 80 မျးကယၤန့ၣ်လၢ အဝဲဒီဖးခိၣ်ကီၢ်ဆၣ်မ့ၢ်ဟီၣ်ကဝီၤသ့ၣ်တဖၣ်န့ၣ် မ့ၢ်ပှၤလၢလုၢ်အီၣ်သးသမူလၢဘၣ်ဃးလၢတၢ်မၤဝဲဒၣ် ဖးလၤမၤအဲၣ်သ့ၣ်တဖၣ်လီၤ. ဒီးလၢစးထီၣ်ဖဲလၢ တၢ်ဒုးအိၣ်ထီၣ် တၢ်ဒုးတၢ်ယၤအိၣ်ထီၣ်ဝံၤအလီၢ်ခံန့ၣ် ဒူၣ်ဖိသဝီဖိသ့ၣ်တဖၣ်ဃ့ၢ်မှံဟးဖျိးဒီး ထုးသဒၢက့ၤအသး လဲၤအိၣ်ဃ့ၢ်မှံဟးဖျိးလၢပှၢ်ပူၤပှၢ်လၢအကျါ ဘၣ်ဆၣ်သနာ်က့ ခီဖျိလၢတၢ်ဖံးအီၣ်မၤအီၣ်မ့ၢ်ဂ့ၤ တၢ်အီၣ်တၢ်အီသ့ၣ်တဖၣ်တကူတလၢဘၣ်အဃိဒီး ဒူဖိသဝီဖိသ့ၣ်တဖၣ်ဟးက့ၤလီၤက့ၤလၢသဝီပူၤ အိၣ်ဝဲတနီၤဟးက့ၤမၤအီၣ်က့ၤဝဲမၤအဲၣ်ဖးလၤသ့ၣ်တဖၣ်အဖီခိၣ် လၢတၢ်ဂ့ၢ်ဝဲအံၤအဖီခိၣ်ဒီး မီၤစိရိၤသ့ၣ်တဖၣ်စ့ၢ်ကီး တၢ်ခးလီၤကျိဖးဒိၣ်မ့ၢ်ဂ့ၤ တၢ်တၢၤလီၤတၢ်လၢမ့ၣ်ပိၢ်ဒီးကဘီယူၤမ့ၢ်ဂ့ၤ လၢတၢ်ကဲထီၣ်သးဒ်အံၤ ဒူဖိသဝီဖိတနီၤန့ၣ် ဘၣ်ဒိဘၣ်ထံးဘၣ်ဒိအိၣ်ဝဲဒၣ်အဂ့ၢ်အကျိၤစ့ၢ်ကီးန့ၣ်လီၤ. ဒီးပကလဲၤကဒီးလၢတၢ်ကစီၣ်လၢအလီၢ်ခံကတၢၢ်တခါ ဘၣ်ထွဲဘၣ်ဃးဝဲဒၣ်ဒီး အဝဲသုးက့ 5 တၢ်ဂ့ၢ်တၢ်ကျိၤမ့ၢ်နီၤ. သနာ်က့တၢ်ဂ့ၢ်အခါန့ၣ် ဆိဒီပုၢ်ဒီဝဲၢ်အဂၤကသ့ၣ်ညါလံ ဒီးဖးဝဲကနၢ်ပၢၢ်လီၤမ့ၢ်နီၤ. လၢမုၢ်တြီၢ်ယူန့ၣ် ကညီလံာ်ဖဲန့ၣ် အိၣ်စ့ၢ်ကီးလီၤကွဲးလီၤဝဲဒၣ်ဒ်အံၤမ့ၢ်နီၤ. KNU မုၢ်တြီၢ် အဝဲတၢ်ကစီၣ်မ့ၢ်နီၤ ခိၣ်တီန့ၣ်ကွဲးလီၤဝဲဒၣ်မ့ၢ်နီၤ. ဖဲလါ September 23 သီ 2023 နံၣ် ပယီၤသုးကီၣ်ကး သူအါထီၣ်ဝဲကလံၤကျါတၢ်ဒုး ဒီးဆှၢဝဲအပှၤ လၢကဟဲအိၣ်သုးကလၢၤ လၢအဟဲအိၣ်သုးကလၢၤအမဲာ်ညါတဖၣ်တၢ်အီၣ်တၢ်အီ ခီပညီန့ၣ် ဆှၢထီၣ်ဝဲသုးတၢ်အီၣ်တၢ်အီမ့ၢ်နီၤ. ကျိချံမျိာ်သၣ်ထီဘိဒီး တၢ်ဒုးကဲထီၣ်ဝဲလၢ KNLA သုးက့နီၣ်ဂံၢ် 5 အပှၤဒီး ပယီၤသုးကီၣ်ကးအဘၢၣ်စၢၤကိးမုၢ်နံၤဒဲးန့ၣ်လီၤ. ဖဲလါ September 23 သီ 2023 အနံၤ ဂီၤခီ အနၣ်ရံၣ် 10 13 မံးနံး အဆၢကတီၢ် ပယီၤသုးကီၣ်ကးကဘီယူၤဟဲဆှၢတၢ်ဖဲလူၤသီကီၢ်ဆၣ် ဃီၣ်ဒီခိၣ်သုးကလၢၤ ကဘီယူၤသၢဘ့ၣ်ဒီး တ့လီၤဝဲဒၣ် အဝဲန့ၢ်ဝဲအသကိးသ့ၣ်တဖၣ်အတၢ်ဘိၣ်တၢ်စၢၤ ကျိချံမျိာ်သၣ်တၢ်ဘိၣ်ခံဘိၣ်န့ၣ်လီၤ. တကတီၢ်ဃီဖဲဟါခီဒီး 1 နၣ်ရံၣ် 15 မံးနံးအဆၢကတီၢ် ပယီၤသုးကီၣ်ကးတဒူၣ်ဃီအံၤ ခးဝဲဒၣ်ကျိဖးဒိၣ်ခံဖျၢၣ်ဆူ ထိၣ်ကွဲၤထၣ် ကုၤဒ့ဟီၣ်ကဝီၤပူၤအဂ့ၢ်န့ၣ် ပျီပူၤတၢ်ကစီၣ်စံးဝဲလီၤ. တဲဝဲဒၣ် ဒ်န့ၣ်အသိး ဖဲလါ September 21 သီ 2023 နံၣ် ဂီၤခီ 7 နၣ်ရံၣ် အဆၢကတီၢ် KNLA သုးက့နီၣ်ဂံၢ် 5 စုဒုၣ်စုတီၤဖီလာ်သုးရ့ၣ်တဖၣ် နုာ်လီၤခးဝဲပယီၤသုးကီၣ်ကးအပှၤဖဲ ကၠီၣ်ထၣ်သုးကလၢၤတဘျီလီၤ. ဒီးပယီၤသုးကီၣ်ကးအပှၤသံဝဲတဂၤ ဘၣ်ဒိဝဲတဂၤန့ၣ်လီၤ. မ့မ့ၢ် KNLA သုးက့နီၣ်ဂံၢ် 5 အပှၤတခီ တၢ်ဘၣ်ဒိဘၣ်ထံးတအိၣ်ဝဲဘၣ် တဲဝဲဒၣ်. ဖဲလါ September အသီ 20 2023 နံၣ် ဟါခီ ဒီးပသ့ၣ်ညါလၢ အဝဲ 4 နၣ်ရံၣ် ဟါခီ 4 နၣ်ရံၣ် 43 မံးနံးအဆၢကတီၢ်န့ၣ် KNLA အပှၤနုာ်လီၤခးဝဲပယီၤသုးကီၣ်ကးအပှၤလၢ အဟံးန့ၢ်ကဘီယူၤတၢ်ဘံၣ်တၢ်ဘၢ လၢကဆီလီၤအဂီၢ်တၢ်ဘံၣ်တၢ်ဘၢဖဲ ဃီၣ်ဒီခိၣ်သုးကလၢၤတဘျီဒီး ပယီၤသုးကီၣ်ကးအပှၤသံဘၣ်ဒိတခီ တၢ်မၤလီၤတံၢ်အီၤတန့ၢ်ဒံးဘၣ်န့ၣ်လီၤ. ဖဲလါ September 19 သီ 2023 နံၣ် ဟါခီလၢအမ့ၢ်ဝဲဒၣ် ဒီးပသ့ၣ်ညါဝဲဒၣ်လၢ ဟါလီၤခီ 3 နၣ်ရံၣ်တခီ ဆၢကတီၢ်န့ၣ် KNLA သုးက့နီၣ်ဂံၢ် 5 အပှၤဘၣ်သဂၢၢ် ခးလိာ်သးဒီးပယီၤသုးကီၣ်ကးအပှၤဖဲဒွဲၣ်လိၤကီၢ်ဆၣ် ကတၢၢ်တံးကရူၢ် ဃီဝါထၣ်တၢ်လီၢ်တဘျီ ပယီၤသုးကီၣ်ကးအပှၤသံဝဲတဂၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ဂ့ၢ်တၢ်ကျိၤသုးက့ယဲၢ် ဆိကမိၣ်ဒီးတၢ်ဂ့ၢ်တၢ်ကျိၤအသုဒီးသုသ့ၣ်ညါလံဒီပုၢ်ဒီဝဲၢ်နီၤ လၢမုၢ်တြီၤယူစ့ၢ်ကီးဒီး အဝဲရၤလီၤဝဲ ဘိးဘၣ်ရၤလီၤဝဲလံဘၣ်နီၤ. Okay ဒ်လဲၣ်ဒ်လဲၣ်ဒီး အဝဲမ့ၢ်ဝဲဒၣ်တၢ်ကစီၣ်တဟါညါလၢတဲပၠးဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤသ့ၣ်တဖၣ်မ့ၢ်အိၣ်န့ၣ်ဒုးကစဲးပာ်လီၤဒီပုၢ်ဒီဝဲၢ် အိၣ်ဒီးအိၣ်ဒီဒူၣ်ဒီပုၢ်ဒီဝဲၢ် တဲတလၢာ်တဲတကၠီလၢၤဘၣ်နီၤ ဘၣ်ယၤလၢတလၢာ်ကီၢ်စဲၣ်ပူၤန့ၣ် တလၢာ်သုးရ့ၣ်ခိၣ်ဒီးပှၤခးသံအိၣ်တဂၤအံၤမ့ၢ်နီၤ တၢ်ဂ့ၢ်တခါန့ၣ်အီၤဒုးန့ၣ် အဝဲဘၣ်ထွဲဘၣ်ဃးသးလၢအဝဲသ့ၣ်တၢ်ဂ့ၢ်တၢ်ကျိၤကဒဲကဒဲ တၢ်ဂ့ၢ်လၢဟဲပာ်ဖျါဒီပုၢ်ဒီဝဲၢ်အီၤန့ၣ် မ့ၢ်ဝဲဒၣ်တၢ်ဒုးလၢကဲထီၣ်သးလၢသုးက့ဃု ဒီးသုးက့ယဲၢ် ဒီးသုးက့ခံ သနာ်က့သုးက့တၢတပၤတၢ်ဒုးအိၣ်မ့ၢ်နီၤ သနာ်က့တၢ်ဂ့ၢ်တၢ်ကျိၤတဝံၤတတဲာ်ဒံးဘၣ်ဒီး ပဘိးဘၣ်ရၤအီၤတသ့ဒံးဘၣ်မ့ၢ်နီၤ အဃိတၢ်ဒီး မ့ၢ်ဝံၤမ့ၢ်တဲာ် မ့ၢ်အိၣ်ဖျါသးလၢ အဝဲဒၣ်တၢ်ကစီၣ်ဝဲၤကျိၤသန့အဖီခိၣ်မး ကစဲးပာ်ဖျါန့ၢ်က့ၤ ဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. Okay ဒီပုၢ်ဒီဝဲၢ်ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုမ့ၢ်ဂ့ၤ ကဖံးကမၤသုထီဘိမ့ၢ်ဂ့ၤ မ့ၢ်ယတၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး နၤလၢအဂ့ၤ ဂီၤနံၤဟါနၤလၢအဂ့ၤ တၢ်လီၢ်ကိးတီၤဒဲး ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ တၢ်ဘျုး.